တဲကးဖျၢၣ်န့ၣ် ပှၤဒီဖိပၢ်သၢဂၤ, ဒီဖိပၢ်သၢဂၤ အဖိဂၤန့ၣ် အပိာ်ခွါ, ပိာ်ခွါဒီး အိၣ်အမိၢ်ဂၤအိၣ်လၢၤဘၣ်, အိၣ်လၢၤဘၣ်ဒီး ဒ်သိးဒီးအမါခီတဲ တဲ ပှၤဖုပှၢ်ဧၢ, ယမ့ၢ်သံန့ၣ် ဃုလၢနမါလၢသီတဂ့ၤ, တဲ နမ့ၢ်ဃုန့ၣ် ဟဲကိးမုၢ်ဒီးနဖိလံၤဘၣ်. အိၣ်အဖိပၢ်ခံဂၤန့ၣ် ကွၢ်ဖိဂၤန့ၣ် ယံာ်ဒိၣ်ထီဘျီဒီး နီၣ်က့ၤအဘျုးအဃိၣ်တဲ အဲၣ်လၢနဖိနမါလၢသီဂ့ၤ, နမ့ၢ်ဟဲကိးအမုၢ်ဒီးနဖိလံၤဘၣ် တဲဝဲ. အဝဲဒီး အမါတဲအဒုးန့ၢ်ဝံၤ အမါသံသံအဝဲလဲၤ မၤဂ့ၤမၤဝါဝဲတံၢ်တံၢ်, အိၣ်ဒၣ်ဖိန့ၣ် ဖိဂၤဒီးအိၣ်ဒီးယံာ်ထီၣ်ဖိသၣ်ခွါဒိၣ်ထီၣ်စံးစံးစံး, ဝဲလဲၤတၢ်ဒၣ်ပၢ်န့ၣ် လဲၤတၢ်ဒၣ်ပၢ်အခီၣ်အခီၣ်ဒီး လၢ မုၣ်ကီၤလံၢ်ဂၤဒၣ်နါဒီးက့ၤ လဲၤအိၣ်ဝဲတၢ်ဒၢးန့ၣ်, အိၣ်ဝဲတၢ်ဒၢးန့ၣ် တက့ၤလၢၤဘၣ်အိၣ်ဖဲန့ၣ် အိၣ်ဝဲဒီးဒ်လီၤ. အဝဲပအဲၣ်အပၢ်ဂၤန့ၣ် ပအဲၣ်ဝဲ မုၣ်ကီၤလံၢ်ဂၤန့ၣ် အဲၣ်ဝဲဒီး ကီၢ်ခါန့ၣ် မုာ်ဝဲဂ့ၤမး မုာ်ဝဲဒၣ်တၢ်ဖိဂၤဂ့ၤမး, အိၣ်တၢ်ဒိၣ်အီၣ်စံးဖိသၣ်ခွါဘျီန့ၣ် တၢ်လဲၤမၤလၢသံလၢဃုာ် လဲၤတၢ်ဒၣ်ပၢ်န့ၣ်, အဲၣ်ကွၢ်ဝဲတမုာ်လၢၤဘၣ်, ကွၢ်မုာ်ဘၣ်, မုၢ်ဟါန့ၣ် တၢ်ပၢ်ဂၤ ကီၢ်မံၤမၢတၢ်အီၣ်လၢညါဖိဂၤန့ၣ် မၢတၢ်အီၣ်လၢခံခွးလီၤန့ၣ် မ့ၢ်ကီၢ်လဲၣ်ဒၢပမူလၢမ့ၢ်ဖှံအိၣ်ပတိၢ်ပတိၢ်, အဲၣ်ခီထူအီၣ်မ့ၤဖှံန့ၣ်ဖိကန့ၣ် ထူအီၣ်မ့ၤဖှံလီၤ, တဲ ဖိဂၤအီၣ်တၢ်ဆူၣ်ဆူၣ်တဲ, မ့ၢ်ပှဲၤကီၢ်လဲၣ်ဒၢဂ့ၢ်အီၣ်တဂၤလၢာ်တဲ, အဲၣ်ခီသဲဘၣ်, သဲဘၣ်မုၢ်ဟါဒီး ကၠီဆံယၣ်လဲၣ်လၢစီၤပၤဝ့ၢ်ပူၤ လၢစီၤပၤဝ့ၢ်ပူၤဒီး လၢစီၤပၤဖိမုၣ်ဒါဂၤဒီး ထံၣ်အီၤဝဲဒီး အိၣ်ခွါတဲ, လၢခံလၢညါနတဟဲလၢဒၢးနီၢ်ခဲနီၢ်ခီ ခီညါနဟဲမးလၢဒၢးတဲ, တၢ်န့ၢ်ဟီၣ်တိၤန့ၢ်ဟီၣ်ပၢၤဖီထီၣ်မ့ၤ ဖီမ့ၤဝံၤဘျီ ဝဲလီၤဖီၣ်န့ၢ်ဆီဘ့ၣ်ဝံၤထံမၤဝဲ, ခွါဧၢတဲ အီၣ်ဘျဲၣ်ဘျဲၣ်တဲ, ဝဲကၠီလီၤအီၣ်မ့ၤဒီး စီၤပၤဖိမုၣ်ဒါကအီၣ်ဝဲ, ဝံၤမုၢ်ဟါမံၤန့ၣ် မုၢ်ဟါမံၤန့ၣ် မုၢ်ဆ့ၣ်က့ၤ အမုၢ်ဂၤ ဟ့ၣ်အီၣ်မ့ၤတကဲး, အဂီၤအဂီၤဒီး တဲဒၣ်ကဒုးကွၢ်ဝဲန့ၣ် လဲၤဆဲးသံဝံၤနဖိခွါဂၤန့ၣ်တဲ, မ့ၢ်အီၣ်တၢ်ဆူၣ်ဆူၣ်တဲ, ခီန့ၣ် ပာ်န့ၢ်ခီလီၤမ့ၤတကဲးတကဲးလီၤ အဝဲခီတၢ်အီၣ်ဘျဲးအီၣ်အမုၢ်ဟါန့ၣ်, စီၤပၤဖိမုၣ်ဒါဂၤ တၢ်မၤအီၣ်ဂၤမ့ၤဒ်န့ၣ်ကိးမုၢ်ဟါ, အဂီၤအဂီၤဒီး သ့ၣ်ညါဝဲ, သ့ၣ်ညါလၢ အမုၢ်ဂၤမၢ အပၢ်ဆဲးသံအီၤ, အဝဲဒၣ် အဂီၤအဂီၤ တၢ်တဘိန့ၢ်လၢမ့ၤဘၣ်, အဝဲလဲၤ မုၢ်ဆ့ၣ်ဒီးဂ့ၤထီၣ်လဲၤအီၣ်က့ၤမ့ၤဒီးအပၢ်န့ၣ်, အခီအခီတဲ, ပမၢဆဲးသံဖိ ဖိဂၤဆဲးဝဲအသးတူာ်ဘၣ်တဲဒၣ်, ဝဲခီဒီး မၤကးခီဒီး ဟးက့ၤအဖိလဲၣ် တၢ်ဟးက့ၤလဲၤခိးဝဲအကျဲ, ကွၢ်ဧၢ, တၢ်ဟးက့ၤဒီး ဖိသၣ်ခွါဝဲန့ၣ် ဆဲးဆဲးဝဲသးတတူာ်, ကဆဲးသံပာ်ဆွံဒုး, ဆဲးဆွံဒုး, ဘီနၢ်အိၣ်ဝဲဂီၤကၠီလီၤ, ကဲ တၢ်တဲအီၤ ကဆဲးသံဖိခွါသံအခီညါ ဆဲးသံလံတဲ, ဟ့ၣ်ယကွၢ်ကွၢ်ဘီတဲ, တၢ်ဟ့ၣ်လီၤဘီဝဲနၢၤဟီၣ်ဘီနၢ် တၢ်ဆဲးဆွံဒုး, တမ့ၢ်ဖိ, အိၣ်မုၢ်ဟါအဖိဂၤတၢ်က့ၤပၢ အီၣ်မ့ၤပာ်န့ၢ်လီၤဝဲဘၣ်, ပာ်န့ၢ်လီၤဝဲဘၣ်အဝဲ န့ၣ်ဘျီတဲလီၤတၢ်အါအါဘၣ်, န့ၣ်ဘျီမုၢ်ဟါလဲၤလၢ စီၤပၤဖိမုၣ်ဒါအအိၣ်န့ၣ် စီၤပၤဖိမုၣ်ဒါကထံၣ်ထီၣ်မၤဝဲမ့ၤန့ၣ်, လၢ စီၤပၤဖိမုၣ်ဒါတၢ်တဲအီၤ, လၢခံလၢညါနဟဲဒီး နစံၣ်ဃဲၤကီၣ်ကးနတဲမၤတၢ်ဒီးနံၤ, အအံၤဒီးနဟဲနတသီၣ်နတသဲလၢၤဘၣ်မး, ဘၣ်တၢ်နီတမံၤဒ်ဒီးတၢ်အံၤ, အိၣ်ဒီးတဲအမုာ်ဘျီဘျီ မုာ်ဘၣ်ဘျီဘျီ, တဲဆၢဒ်န့ၣ်, မုၢ်ဟါ အီဘျုးအီမၢ်ဝံၤတီၢ်လီၤမံ, အိၣ် မုၢ်ဆ့ၣ်အီၣ်က့ၤ, က့ၤညါမုၢ်ဂၤပာ်န့ၢ်ကးမ့ၤဘၣ် ဘိၣ်မ့ၤဝဲလဲၤအီၣ်ကးမ့ၤ, လဲၤလၢဃုာ်လဲၤလၢဃုာ်, အီၣ်ကးမ့ၤဒၣ်ပၢ်န့ၣ်, မ့ၤခံဘိအီၣ်ကးဝဲဂၤပၤပၤ, မုၢ်ဟါတဲ က့ၤခိးကးအဖိကျဲက့ၤလၢညါ, ကွၢ်တၢ်က့ၤကးလံ, ကွၢ်အံၤ ဖိဒီးလဲၤဖံးလဲၤမၤဒီးပှၤဒီး, ဆံးဆံးဆံးစးဘၣ်တူၢ်လီၤဒၣ်အံၤ, ထံၣ်လၢပှၤထိးဒုးဆးညါထိးဒုး, ဆံးဝံၤ က့ၤဝံၤ, တဲခီညါဆံးဆံးနဖိသံဧါတဲ, ဆံးဆံးမးတဲ ဟ့ၣ်ကွၢ်ကွၢ်ဘီနၢ်တဲ တၢ်ဟံးထီၣ်တၢ်နုာ်အီၤကးတၢ်ဆံးပှၤထိးတၢ်တမ့ၢ်ဖိတဲ, အိ မုၢ်ဟါဖိဂၤက့ၤပၢၢ်လံ, ပၢၢ်ဟ့ၣ်အီၣ်လၢၤဝဲမ့ၤဘၣ်, မ့ၢ်ခီမုၢ်ဟါဒိၣ်ဟါဒိၣ်ထီၣ်ဖူလီၤလဲၤကးစီၤပၤဒီး, စီၤပၤဖိမုၣ်ဂၤတၢ်ထံၣ်အီၤကး, တၢ်တဖီဂုၤကးမ့ၤထံ, ဝံၤမၤအီၣ်မၤအီဂၤတၢ်ခွါအီၣ်မ့ၤက့ၤ, အဝဲန့ၣ်ဘျီန့ၣ် ဆိကမိၣ်ဒီးအမုၢ်ဂၤ ကူၣ်သံအီၤဒ်န့ၣ်န့ၣ် အီၣ်က့ၤမ့ၤက့ၤ ခီကးဝဲ, ခွါတဲ, နဟဲလၢယဒၢးဒီးလၢညါတၢ်တဲနကီၢ်ကးဒီးလူဒီးထါတဲ, အအံၤနဟဲတခီခီ နတဲအါတမုာ်လီၤ ခီခီတမုာ်လီၤ ဘၣ်မလီၤတဲ, ဘၣ်တၢ်နီတမံၤဧါတဲ, အိၣ်ဒီးတဲအါမုာ်ဘျီဘျီမုာ်ဘၣ်ဘျီဘျီတဲ မၤတီၢ်လီၤ, မံမံဆ့အီၤဒီး မုၢ်ခီဒီး တၢ်ဘိၣ်န့ၢ်လၢကးမ့ၤဘၣ်, ဝဲဆၢစိအီၣ်ကးမ့ၤဒီးအပၢ်လဲၤတုၤဝဲ, အပၢ်ဂၤဒီးအဂ့ၤထၢၣ်လၢဒိးအီၣ်ဝဲဘျဲဘျဲ, အီၣ်ဘျဲဒီး လဲၤကိးကးဘု, ကိးဘုတၢ်မုၢ်အီၣ်သးလံပၢ်ဂၤဒီး က့ၤအီၣ်လၢမ့ၤနီတဘျီဘၣ်အံၤ မုၢ်အီၣ်သးမ့ၤလံဒီး အဝဲ န့ၣ်ဘျီ ခိးခိးအပၢ်က့ၤဘၣ်က့ၤဝံၤ, ဘဲလူၤသးဒံမိၢ်က့ၤတုၤဖီဝဲ ဖီဝံၤဘျီ, ဖီဝံၤ, ဝံၤဘျီ, အီထူအမီၢ်ထူအီဒီးမီၢ်ထူထူဆးလီၤအပၢ်ဘ့ၣ်, အပၢ်ဘီဘ့ၣ်ဃီခီၣ်ထံး, ဆံးအီၤဃီခီၣ်ထံးဖီလီၤန့ၣ် ဘီဘ့ၣ်တၢ်တုၤအီၤဖျိအီၤ, အပၢ်ဂၤဒီးအိၣ်သးသးက့ၤအီၣ်မ့ၤ, က့ၤကွၢ်ဧၢ, အဖိဂၤဖူလီၤ ဘၣ်ဆူဒီးဘီသံလၢပျၢၤ, န့ၣ်ဘျီက့ၤအီၣ်ဟူလီၤမ့ၤတက့ၢ်, န့ၣ်ထီၣ်အဖိဂၤန့ၣ် ကဝံလီၤလၢထံကျိပူၤန့ၣ်, ကံတုၤလီၤထံကျိပူၤ ထိၣ်လီၤဆူဝဲဝံၤ, ထိၣ်လီၤဆူဝဲတၢ်သံသွ့လီၤန့ၣ် ကိးဝဲထံၣ်န့ၣ် တကဲတဟ့ၣ်ဖျါအီၤလၢၤဝဲဘၣ်, လၢကၠီ အတၢ်သံသွ့န့ၣ်, ဝဲန့ၣ်ဘျီ က့ၤဝံၤ, က့ၤအမါဂၤကးကး, နဆံးသံနဖိသံဧါ ခီညါ, သံတဲ ခီညါဆံးသံတသံလံ, အတဲဟ့ၣ်ယကွၢ်ကွၢ်ဘီတဲဝဲ, တၢ်ဟ့ၣ်ဃီကးဘီဘ့ၣ်နၢအီၤ, ခီညါဒုးနဆံးသံနဖိဒၣ်ယဲတဲ, ဘီနၢ်နၢလၢနဖိသံတဲ, ဘျီတဲဒၣ် တဲလီၤဝဲတဲ မၤအီၣ်ပာ်စၢၤတၢ်န့ၣ်တဲ ယလဲၤဒၢအီၣ်ထံထံၣ်တဲ, အိ ယီၢ်ထံတၢ်ဝးချၢၣ်လဲၤတုၤထံဆၣ်ပူၤန့ၣ်, ပာ်ကွံာ်ထံတၢ်လိၣ်အီၣ်သးခ့မိၢ်သီဒုးနၢဝဲအတၢ်လီၢ်ဝံၤလီၤ, နၢနၢတုၤဃီခီၣ်ထံး, နၢနၢနၢလီၤထံကျိပူၤန့ၣ် ထံၣ်ဝဲအတၢ်သံနီတစဲးဘၣ် က့ၤနၢကး က့ၤနၢနၢနၢတုၤကးဃီခီၣ်ထံး, နၢတလၢန့ၣ်တနၢလၢနၢနၢတၢ်လီၢ်လီၤကးထံကျိပူၤခံဖၠၣ်သၢဖၠၣ်, ထံၣ်အီၤဝဲအတၢ်သံသွ့ဘၣ် ယၤဝဲဘၣ်ဘၣ်, ဒၢအထံတက့ၢ်ကဲ, က့ၤတုၤလၢဘျီ စီၤပၤဖိမုၣ်ဂၤန့ၣ် သ့ၣ်ညါဝဲ အခွါသံန့ၣ် အဒီဂၤသံန့ၣ်, တအီၣ်လၢမ့ၤ တအီၣ်လၢထံ လီၤဃိၣ်လီၤဃဲ, ဃ့သံက့ၤ, အိၣ်ဒီး ပမၤဝံၤ, ပမၤတၢ်ဝံၤပတဲ, လဲၤမၤအီၣ်ပှၢ်ဆီတဲ, လဲၤဃိအီၣ်ပှၢ်ဆီန့ၣ်တဲ အဝဲ ပမၤအီၣ်ဒီးကျ့ၣ်ဒီးပျီ ပလဲၤ အဝဲတဲဒၣ် ယလဲၤက့ၤ ပတဲအီၤ ဒ်န့ၣ်နဟးကဲဧါ, တၢ်လဲၤက့ၤတဲ, ဝံၤလီၤဒီးကုဒု, ပာ်ဃိပှၢ်ဝဲဆ့ၣ်နီၤခိၣ် တၢ်လၢခိၣ်, ခိၣ်ခိၣ်အါလၢခိၣ်ဒီး, ပာ်ဃိပှၢ်လီၤသံးလၢအိၣ်လၢခိၣ်ဒီး, ညၣ်ဘိဟဲမီၢ်ညီ လၢဖျၢၣ်ခီၣ်ထံး အဝဲတီၢ်ညီဒီးကုဒု, တီၢ်ဒီးကုဒု, အတၢ်ဝါနုာ်ကုပူၤန့ၣ်ဘျီဝံၤဟီၣ်က့ၤဝဲဂၤန့ၣ်, ပဲညီပဲညီတုၤလၢဒၢးဘျီ, မၤန့ၢ်အတရံးဖးဒိၣ်ဖျၢၣ်, ဒဲထီၣ်ထံလၢပူၤန့ၣ်, ကၠူလီၤဒီးညၣ်ဘိန့ၣ် ညၣ်ဘိဒီးအိၣ်ဝဲ အတရံးပူၤန့ၣ် ကဘၢဝဲတၢ်ခိၣ်မုၢ်နီၢ်, ကဘၢမုၢ်နီၢ်, မုၢ်ဟါဒီး မံ, မံ, ယၤစးမိၢ်ပၢ်ပုၢ်ဝဲၢ်မံလၢဝဲစံၣ်ထီၣ်, မၤက့ၤအီၣ်မူဖီမံၤ, ဖီမံၤမံမၤအီၣ်မၤအီတၢ်စံၣ်စံၣ်အီၣ်ဝဲကးဝဲဒီးဆီ, ခဲလၢာ်မံ, လဲၤအိၣ်အီၣ်ကကံၤ, ခွါဧၢ တဲစံၣ်ထီၣ်အီၣ်မံၤခီတဲ, အဝဲတၢ်စံၣ်ထီၣ်တၢ်အီၣ်ဝဲမံၤဒီးမံၤ, တၢ်အီၣ်မံၤဒီး ဝံၤ, အီၣ်မံၤအီထံဝံၤက့ၤဝဲနုာ်ကးကတ့ၢ်ပူၤ, န့ၣ်ဘျီန့ၣ် ဂ့ၤထီၣ်ဝါက့ၤရုရုဖံးအါညၣ်အါကးဒံးလီၤလီၤဆူအီၣ်ယီၤကဲကးအပၢ်ဂၤနၤ, ဖိနီၢ်တဒါဒီးလၢညါဃဲၤဆံဃီဃာ်ဘျီညါမး, အဂ့ၤထီၣ်ဝါဟီၣ်က့ၤ, ကွၢ်ဟုၣ်ထံမၤကးခီၣ်မံလၢၤဘၣ်နၤ, ကွၢ်ဟုၣ်ဝဲ, ကွၢ်ဟုၣ်ပမံလၢာ်ကး, အဝဲတၢ်ဟူးအီၣ်ကးလံ, န့ၣ်ဟီၣ်တပၢၤဖီကးမံၤ, ဖီမံၤဝါလီၤဖီန့ၢ်ကးဆီစံၣ်စံၣ်ဝဲ, ဟဲက့ၤတုၤမၤအီၣ်မၤအီဝံၤ, ခဲလၢာ်မံၤ ခွါတဲစံၣ်ထီၣ်မံၤခီတဲဒၣ်, အဝဲခီတၢ်စံၣ်ထီၣ်, စံၣ်ထီၣ်အီၣ်မံၤဝံၤဒီး, က့ၤနုာ်ကးကတ့ၢ်ပူၤန့ၣ် အဝဲလဲၤ, န့ၣ်ဘျီန့ၣ်သ့ၣ်ညါဝဲ, လဲၤထးအုးနီၣ်လဲၤကျီၢ်နၤ, ထးအုးန့ၣ်နီၣ်လဲၤကျီၢ်, မုၢ်ဟါလီၤကး, တဲဒၣ်နီၢ်တဒါတဲ, တၢ်ကိၢ်ကိၢ်ယမံလၢကတ့ၢ်ဖျၢၣ်ခီၣ်ထံးမး တဲကတ့ၢ်ဖျၢၣ်အပူၤအိၣ်ဒီးထံဘၣ်ယခုၣ်ဂ့ၤမး, အခီနမံနမံဒီးတဲတၢ်ကိၢ်ဒီးနမံကတ့ၢ်ခီၣ်ထံး, ဘၣ်နၤခူဝဲန့ၣ်တဲ ကွၢ်ဟုၣ်ဝဲဃိဒီးကွၢ်အီၤ, တၢ်ခံးလီၤပာ်မံလၢာ်ကး အဖိမုၣ်ဂၤ, မၤက့ၤအီၣ်ကးမ့ၣ်အူ, မၤက့ၤအီၣ်မ့ၣ်အူန့ၢ်အီၣ်ပၢၤဖျၢၣ်ဖီမံဝံၤ, မံဝါလီၤဖီန့ၢ်ကးဆီဘ့ၣ်, စံၣ်စံၣ်ဃိဝံၤမၤအီၣ်မၤအီဝဲမၤအီဝံၤ, မံဘျီ, ခဲလၢာ်မံၤ, ခဲလၢာ်မံၤတဲခွါတဲ, စံၣ်ထီၣ်မံၤခီတဲ အဝဲခွါတၢ်စံၣ်ထီၣ်စံၣ်ထီၣ်ဒီး, အပၢ်ဂၤပန့ၢ်အီၣ်နီၣ်တီၢ်ကျီတဒၢဝဲ, အတၢ်တရံးဖျၢၣ်လီၤဘူၣ်လီၤဘဲးထံလၢ်လၢ်စး, ဝဲခီ, အတဲ ဖါတံၢ်ဂၤနမၤပလီၢ်ဒ်န့ၣ်တဲ ပအိၣ်သ့လၢတဲ, မုၢ်ဂၤမ့ၢ်ထံၣ်ပှၤကွၢ်ပှၤမုၢ်ကဘၣ်တဲ, အိၣ်သ့လီၤတဲ, န့ၣ်ဘျီ, န့ၣ်ဘျီဝံၤထီၣ်ပံပံကၠီဒိသံးဖီမ့ၤ, မံဘျီအီၣ်ဝဲအတၢ်မူး, အီၣ်မူးတဲလၢပျဲၢ်တဲ, လဲၤတဲန့ၢ်န့ၣ် အပၢ်ဂၤန့ၣ်အီၤတဲ အမုၢ်ဂၤဂၤန့ၣ် ဟ့ၣ်သ့ၣ်ညါအီၤဂ့ၤတဲဝဲ, လဲၤတဲန့ၢ်ဝဲအပၢ်ဂၤ ပၢ်ဂၤဒီးဟဲဝဲ, အီၣ်ဝဲအမူးရၣ်အီသံးအီမ့ၤဝဲန့ၣ်, အီသံးအီမ့ၤဝံၤဒီး, က့ၤ, က့ၤအမါမုၣ်ကီၤလံၢ်ဂၤဒီး လဲၤဃုအီၣ်တၢ်ဟးက့ၤ, မၢဝၤတီလီၤမိၢ်ဂံၢ်သးဒူတၢ်ပၢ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 , အဖျါဖျါဝၤဂၤသးပှံၢ်ထီၣ်ပပီညီမါခိၣ်ဒီးဆၢတိၢ်ဘိ မါဝံၤကျါ, တၢ်ပသံ, တၢ်သံဘျီလဲၤမၤဘံၣ်မၤဘၢတံၢ်တံၢ်, န့ၣ်ဘျီက့ၤအိၣ်ဃုာ်ဝဲဒၣ်ဖိခွါ, မၤသံအိၣ် ထီၣ်ဖိဒိၣ်လံ, ထီၣ်က့ၤခိၣ်လီၤတက့ၤသွါ, ကတၢၢ်, ကတၢၢ်ကးဖျၢၣ်လံ, ထီၣ်ထီၣ်ညၣ်ဘၣ်တၢ် ဝဲဒိၣ်ဒိၣ်ဝဲကျဲကျဲ